န့ၣ်လၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ အိၣ်ဒီးတၢ်ကစီၣ်လၢအကွဲးဃာ်သးဖဲမဟါတခါနီၤ, လၢယအဲၣ်ဒိးဟဲတဲပၠးဂုာ်တံၤသကိးသ့ၣ်တဖၣ်နီၤ, ယဆိကမိၣ်သးလၢတံၤသကိးသ့ၣ်တဖၣ်တနီၤနီၤ ကအဲၣ်ဒိးသ့ၣ်ညါဝဲဒၣ် ဘၣ်ဃးဒီးတၢ်ကစီၣ်တခါအံၤစ့ၢ်ကီးနီၤ. တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်လၢအံၣ်စရ့လးဒီးအဒုၣ်အဒါသ့ၣ်တဖၣ်အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် Thairath Online ကွဲးလီၤဃာ်ဝဲဒၣ်ဖဲ မဟါတနံၤဖဲ 6 8 2024 ဖဲမုၢ်ဃ့ၢ်လီၤ 4 နၣ်ရံၣ် 25 မံးနံး, အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ကကးအံၤ တဲဝဲဒၣ် Saudi Arabia, Jordan ไม่อนุญาต อิหร่านใช้น่านฟ้าโจมตีอิสราเอล နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် Saudi Arabia ဒီး Jordan အကီၢ် ကီၢ်ခံဘ့ၣ်အံၤန့ၣ် တဟ့ၣ်ဝဲဒၣ် Iran အခွဲးဘၣ်နီၤ, တဟ့ၣ် Iran အခွဲးဘၣ်ကကလဲၣ်န့ၣ် အခီပညီတၢ်လၢကီၢ်ခံဘ့ၣ်န့ၣ်တၢ် Iran မ့ၢ်ခးအံၣ်စရ့လးန့ၣ် အခီပညီအကျိချံပှၤသၣ်သ့ၣ်တဖၣ်န့ၣ် ကဘၣ်လဲၤကပာ်ဝဲဒၣ် ကီၢ်ခံဘ့ၣ်အံၤန့ၣ် အဖီခိၣ်, အဃိသတးန့ၣ် Jordan မ့ၢ်ဂ့ၤ Iran ဝံသးစူၤ Jordan မ့ၢ်ဂ့ၤ Saudi Arabia မ့ၢ်ဂ့ၤ ကီၢ်ခံဘ့ၣ်အံၤတဲဝဲဒၣ် ပတဟ့ၣ်နၤအခွဲးဘၣ်နီၤ, လၢနမ့ၢ်ကခးဒီးအံၣ်စရ့လးန့ၣ် လၢနကျိချံကယူၤကပာ်လၢပကီၢ်အဖီခိၣ်အဂီၢ်န့ၣ် ပတဟ့ၣ်နၤအခွဲးဘၣ်. ဒီးမ့ၢ်တဟ့ၣ်အခွဲးကန့ၣ်ဘၣ်ဒီး ကဘၣ်မၤက့ၤဝဲဒၣ်ကကလဲၣ်နီၤ, တၢ်တခါအံၤတၢ်ကီလၢ Iran အဂီၢ်ဖးဒိၣ်ညါနီၤ, အဝဲန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်ဝဲနီၤ, တၢ်ကစီၣ်န့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢဖဲလါထီၣ် 6 သီ ဖဲမဟါတနံၤ website တခါကိးဝဲဒၣ်အမံၤလၢ The Jerusalem Post နီၤ, အဝဲကွဲးလီၤဝဲဒၣ် အဝဲမ့ၢ်ဝဲဒၣ်အံၣ်စရ့လးအတၢ်ကစီၣ်သန့တခါမးနီၤ, တဲဝဲဒၣ်ဒ်အံၤ Saudi Arabia ဒီး Jordan အပဒိၣ်န့ၣ် အဝဲကီၢ်ခံဘ့ၣ်အံၤန့ၣ် ဒုးသ့ၣ်ညါဝဲဒၣ် Iran တဲဝဲဒၣ် ပဝဲဒၣ်ကီၢ်ခံဘ့ၣ်အံၤန့ၣ် ပတဟ့ၣ်အခွဲးလၢ Iran ကသူကျိချံပှၤသၣ်ခးကပာ်ဝဲဒၣ်နီၤ လၢပမူကပိာ်လိၤ လၢပကီၢ်အမူကပိာ်လိၤအဖီခိၣ် ဒ်သိးဒီးနကလဲၤခးအံၣ်စရ့လးအဂီၢ်ဘၣ်နီၤ. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီးကဲထီၣ်ဝဲဒၣ်အသးဖဲ Ayatollah Ali Khamenei နီၤ အခိၣ်ဒိၣ်ကတၢၢ်လၢ Iran အကီၢ်ပူၤန့ၣ် ပာ်ဖျါထီၣ်ဝဲဒၣ်လၢသးကမၤကၣ်ကဒါက့ၤ အံၣ်စရ့လးတဲဝဲဒၣ်နီၤ, ခီဖျိလၢအံၣ်စရ့လးန့ၣ် မၤသံဝဲဒၣ် Ismail Haniyeh Hamas အပှၤဂဲၤထံဂဲၤကီၢ်အခိၣ်ဒိၣ်ကတၢၢ်တဂၤနီၤ, ဖဲအကဲထီၣ်ဝဲဒၣ်အသးလၢ Tehran လါ July 31 သီဖဲအပူၤကွံာ်, ဒီး Fuad Shukr နီၤ Hezbollah အသုးခိၣ်ကျၢၢ်ဖးဒိၣ်တဂၤတနံၤန့ၣ်နီၤ, အဃိသတးဒီးဘၣ်ဃးဒီးတၢ်ဂ့ၢ်တခါန့ၣ် Iran ပာ်ဖျါလၢကမၤကၣ်ကဒါက့ၤအံၣ်စရ့လးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ် Saudi Arabia န့ၣ် အဝဲအကီၢ်န့ၣ်အိၣ်ဒီးစီၤပၤနီၤ, ပှၤပၢထံအီၣ်ကီၢ်လၢအမ့ၢ်စီၤပၤ ဒီးအသွံၣ်အညိအမျိုးသ့ၣ်တဖၣ် လၢအပၢဝဲဒၣ် Saudi Arabia အကီၢ်န့ၣ် အဝဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ်သန့တခါကိးဝဲဒၣ်မံၤလၢ Kan News ပာ်ဖျါထီၣ်ဝဲဒၣ်ဖဲ Monday ဖဲအပူၤကွံာ်လီၤ, ဖဲလါထီၣ် 5 သီန့ၣ် အဝဲတဲဝဲဒၣ် ပဝဲဒၣ် Saudi Arabia အကီၢ်န့ၣ် ပဒုးသ့ၣ်ညါ Iran လံ လၢအဝဲမ့ၢ်ကခးအံၣ်စရ့လးန့ၣ် အကျိချံသ့ၣ်တဖၣ်န့ၣ် တဘၣ်ဟဲယူၤကပာ်ပကီၢ်နီၤ ပမူကပိာ်လိၤလၢပကီၢ်အတၢ်ပၢဘၣ်. အခီပညီန့ၣ်ဒီးကျိဖးဒိၣ် missile မ့ၢ်ဂ့ၤ, ကျိဖးဒိၣ်လၢအဒိၣ်အထီသ့ၣ်တဖၣ်မ့ၢ်ဂ့ၤ, drone သ့ၣ်တဖၣ်မ့ၢ်ဂ့ၤ, ပတဟ့ၣ်အခွဲးလၢကဘၣ်ယူၤကပာ်လၢပကီၢ်ဘၣ်. အခီပညီနမ့ၢ်အဲၣ်ဒိးခးအံၣ်စရ့လးန့ၣ်ဒီး နဃုကျဲလၢအဂၤ, နဃုကျဲလၢအဂၤ နတဘၣ်ဟဲယူၤကပာ်ပကီၢ်အဖီခိၣ်တဂ့ၤ, တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ လၢ Jordan အကီၢ်တကပၤသနာ်က့ အပဒိၣ်အမံၤဝဲဒၣ်လၢ Ayman Safadi ကဲဝဲဒၣ်ထံဂုၤကီၢ်ဂၤအဝဲၤကျိၤခိၣ်, Jordan အထံဂုၤကီၢ်ဂၤဝဲၤကျိၤခိၣ်တဂၤအံၤစ့ၢ်ကီး အဝဲဟဲထီၣ်ပာ်ဖျါစ့ၢ်ကီးဝဲဒၣ်, အတၢ်ပာ်ဖျါန့ၣ် ပာ်ဖျါဝဲဒၣ်ဖဲအလဲၤဟးလၢ Iran အကီၢ်ပူၤနီၢ်ဆိလီၤ, လဲၤဝဲဒၣ်လၢ Tehran န့ၣ် တဲဝဲဒၣ်ပာ်ဖျါထီၣ်ဝဲအတၢ်ပာ်သးဖဲ Sunday ဖဲအပူၤကွံာ်လါထီၣ် 4 သီန့ၣ် တဲဝဲဒၣ်လၢပဝဲဒၣ် Jordan အကီၢ်သနာ်က့ ပတဟ့ၣ် Iran လၢကခးဃီၤဝဲဒၣ်ကျိချံပှၤသၣ် ယူၤကပာ်ဝဲဒၣ်ပကီၢ် ဒ်သိးဒီးကျိချံသ့ၣ်တဖၣ်ကလဲၤလီၤတဲာ်ဝဲဒၣ်လၢအံၣ်စရ့လးအကီၢ်န့ၣ် ပတဟ့ၣ်နၤအခွဲးလၢနကခးကျိချံပှၤသၣ်လၢပမူကပိာ် ပကီၢ်အဖီခိၣ်န့ၣ်ဘၣ် တဲဝဲဒၣ်ကကန့ၣ်. အဃိသတးန့ၣ်ဒီး နမ့ၢ်ဘံၣ်လီၤကွၢ်နမဲာ် နကွၢ်လၢ map လၢဟီၣ်ခိၣ်ဂီၤန့ၣ် သုကထံၣ်ဘၣ်လီၤ. Saudi Arabia ဒီး Jordan အကီၢ်န့ၣ် အိၣ်ကတ့ၢ်ဃာ်ဝဲဒၣ် Iran အကျဲခဲလၢာ်လီၤ. အိၣ်က့ၤဒၣ်တၢ်တဘိလီၤ. ယဆိကမိၣ်သး ကဘၣ်တီထီၣ်ဝဲဒၣ်အတၢ်စုကဝဲၤသ့ၣ်တဖၣ်န့ၣ် ကဘၣ်လဲၤအိၣ်သကိးဝဲဒၣ် မ့တမ့ၢ်လၢ Iraq အကီၢ်ဘၣ်, ကဘၣ်ဟဲလီၤဝဲဒၣ်ဖဲ Lebanon န့ၣ်လီၤ. အခီပညီန့ၣ်ဒီး တၢ်သူဝဲသ့ၣ်တဖၣ်ဒီဘူးဒီတံၢ်လိာ်သးဧါ, အဲၣ်လိာ်သးဒီးအဃိသတးဒီး မ့ၢ်အဲၣ်ဒိးခးအံၣ်စရ့လးန့ၣ်ဒီး ကဘၣ်ဟဲပာ်လီၤအတၢ်စုကဝဲၤသ့ၣ်တဖၣ် ဖဲဖဲန့ၣ်န့ၣ်လီၤ. ဒ်သိးဒီးအသုတယူၤကပာ်ဝဲဒၣ် Saudi Arabia ဒီး Jordan အကီၢ်တဂ့ၤအဂီၢ်, ယဆိကမိၣ်သးအဝဲန့ၣ် မ့ၢ်ဝဲဒၣ် ကျဲအကတၢၢ်တဘိ, မ့တမ့ၢ်ဘၣ်ဃီန့ၣ်ဒီး ကဘၣ်တီထီၣ်ဝဲဒၣ်ကျိချံပှၤသၣ်လဲၤလၢပီၣ်လဲၣ်ပူၤ, လဲၤပၢၢ်ထီၣ်လၢ Yemen အကီၢ်လၢ Houthi အိၣ်တၢ်လီၢ်န့ၣ်, ဘၣ်ဆၣ်နာ်က့ဒီးတၢ်တခါန့ၣ်ဒုး ကဘၣ်ခးကၠိဃီၤဝဲဒၣ်အံၣ်စရ့လးအကီၢ်ဒုးအကံလိ ဘူးထီၣ်လၢ 2000 ညါ, ယဆိကမိၣ်သးတၢ်တခါန့ၣ် ကယံာ်တလၢလၢဂီၢ်တမၤဝဲဒၣ်ဘၣ်. မ့မ့ၢ်လၢ Beirut လၢ Jordan န့ၣ်ဒုး အတၢ်ကဘူးတစဲးဖိ, ကီၢ်ခံဘ့ၣ်န့ၣ်ဒုး တဟ့ၣ်ဝဲဒၣ်အခွဲးဘၣ်. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲဒၣ်တကတီၢ်ဃီန့ၣ်, တကတီၢ်ဃီန့ၣ် Jerusalem Post သနာ်က့ အဝဲပာ်ဖျါထီၣ်ကဒီးဝဲဒၣ်ကကးအံၤ, တဲဝဲဒၣ်လၢအံၣ်စရ့လး ပှၤဘၣ်မူဘၣ်ဒါသ့ၣ်တဖၣ် ပာ်ဖျါထီၣ်ဝဲဒၣ် တၢ်လီၢ်တၢ်ကျဲလၢ Iran မ့ၢ်ခးဃီၤဝဲဒၣ်လၢအံၣ်စရ့လးအကီၢ်န့ၣ် ဘၣ်တဘၣ်ကမ့ၢ်ဝဲဒၣ်သုးအတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အခီပညီသုးကလၢၤလၢအံၣ်စရ့လးအကီၢ်ပူၤ လၢအသုဝဲပာ်ဃာ်အသုးတၢ်လီၢ်မနုၤမတၤသ့ၣ်တဖၣ်တတီၤဘၣ်တတီၤန့ၣ် တၢ်လီၢ်သ့ၣ်တဖၣ်န့ၣ် ဘၣ်တဘၣ် ကမ့ၢ်ဝဲဒၣ်တၢ်လီၢ်လၢ Iran ကခးဃီၤဝဲဒၣ်ကျိဖးဒိၣ်န့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်အတၢ်ဒုးဝဲန့ၣ်ဒုးမ့ၢ်ကမၤသးကၢ်ကၢ်လဲၣ်ဒုးပတဲတဘၣ်ဘၣ်. တနီၤနီၤန့ၣ်ဒီးတယာ်ဝဲဒၣ်ကဆူန့ၣ်ဒံး လါအ့ဖြ့ၣ် ဖဲအပူၤကွံာ်လၢ Iran ခးဆၢဝဲဒၣ်အံၣ်စရ့လး တဘျီလံ ဖဲတၢ်တဘျီန့ၣ် ဘၣ်တဘၣ်တၢ်ကဆူန့ၣ်ဒံး တၢ်တဘျီန့ၣ်သ့လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢ Iran န့ၣ် ကယါဝဲဒၣ်အံၣ်စရ့လးလိၤလိၤန့ၣ်ဒုး ပတထံၣ်ဒုးပတထံၣ်ဒံးဘၣ်. မ့မ့ၢ်လၢ Hezbollah န့ၣ်ဒုး လီၤဂာ်ဘၣ်ယၤဖဲမဟါတနံၤန့ၣ် ကဲဝဲဒၣ်အံၣ်စရ့လးချုးတ round လံ ဘၣ်ဒိနးနးခံဂၤ လီၤဂာ်ဘၣ်ယၤဘၣ်ဒိတစဲးတမှဲၤန့ၣ် အဂၤ 100 ညါ ခးဃီၤဝဲဒၣ်ဝံၤလံ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် လၢန့ၣ်တကပၤ အတၢ်ဟူးတၢ်ဂဲၤ မ့မ့ၢ်လၢ Iran အခိၣ်ကျၢၢ်တဂၤန့ၣ်ခီန့ၣ် မ့ၢ်ကဟူးဂဲၤဒံးဆံးယံာ်လဲၣ်ခီန့ၣ် ပတထံၣ်အသုဝဲသ့ၣ်တဖၣ်အတၢ်ပာ်သူၣ်ပာ်သးနီတမံၤဒံးဘၣ်န့ၣ်လီၤ. ဒီးယဆိကမိၣ်သးလၢ Jordan ဒီး Saudi Arabia မ့ၢ်ပံးဃာ်အသုဝဲသ့ၣ်တဖၣ်ကျဲ တြီဒုးတတြီဘၣ် ခီပညီ နကခးဘၣ်သးအံၣ်စရ့လးကျဲဒ်လဲၣ်ဒ်လဲၣ်နခးသ့ ဘၣ်ဆၣ်သနာ်က့ဒီးတဘၣ်ခီကပၤပကီၢ်အဖီခိၣ်ဘၣ် ကကန့ၣ်တၢ်လီၤ ရှဲရှဲလီၤ. အဝဲန့ၣ် ဒီးတၢ်တခီကပၤဘၣ်ဒီး နခးကလဲၣ်ပှၤတဂၤ နကခးတကျူလၢဟီၣ်ခိၣ်ဖီလာ် လဲၤပၢၢ်ထီၣ်န့ၢ်ပှၤဒီးတသ့လီၤက့ဘၣ်. အဃိသတးန့ၣ် ယဆိကမိၣ်သး မ့ၢ်ဝဲဒၣ်ကျဲကီတခါ လၢ Iran အဂီၢ်ဖးဒိၣ်ညါန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် ဖဲမုၢ်ဆါခီတနံၤညါအံၤ လၢယဟံးန့ၢ်ဝဲဒၣ်လၢ Thairath Online ဟဲဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.